ယဖုယီၢ်နကလဲၤပလဲၤ, လဲၤလၢသရၣ်မ့ၢ်တၢ်ဟံၣ်, လဲၤ, ဖုယီၢ်ကလဲၤလၢသရၣ်ဟံၣ်, ပှၤဆိကမိၣ်လၢပှၤဒိသံထီၣ်လဲၤကွၢ်တၢ်ဂီၤမးမးနီၤ, ဒီးဖျီၣ်ခံဘ့ၣ်တဘ့ၣ်ဆါလဲၣ်ဖျီၣ်ခံ, မ့ၢ်ဧါ, ဘ့ၣ်လီၤရ့နီၤ, ဘ့ၣ်လီၤဖျီၣ်ခံ, သရၣ်ကၠီကၢ, နလဲၤဖဲလဲၣ်, လၢယဲ, နဟးနခီၣ်နကလဲၣ်, ဝဲစကဲး စကဲး, စံလီၤ စံလီၤ, ယလဲၤကၠီလီၤစၢ လဲၤကၠီလီၤစၢ, ကၠီလီၤကယီကယီ, အံၤသံဘီ, ပှၤတဂၤဒုးန့ၣ်လီၤတၢ်ယီ တၢ်ပျုၢ်ဒီး ဝဲကၠီလီၤစၢၤဝဲတၢ်, ကစၢ်ကျီ, တၢ်ဘျုး, တဲဘၣ်နၤလၢထီန့ၣ်, နမံၤယါလဲၣ် မတၤဒုးခိၣ် မတၤဒုးဆံးလဲၣ် မတၤလဲၣ်, ဆံးခိၣ်, အမိၢ်ပှၢ်, သီၣ်ဘၣ်ယၤလၢပယီၤကီၢ်လၢပယီၤကီၢ်, အဝဲကၠီလီၤစၢၤဝဲတၢ်တၢ်ဘှံးသး နၢ်ကူကံ, ကူကံ ကကနၣ်ကီၢ်, နၢ်ကူကံ, ကူကံ နကီၢ်ကီၢ်, တၢ်လူမၤ, အဲဝဲန့ၣ် အိၣ်ရၣ်ပဒိၣ်, ကလဲၤလၢ, သရၣ်မ့ၢ်တဲဒီး တဲဒၣ်လၢကီၤလၤသူကျီမနၤ ဝဲကဲတၢ်ဒီး, စလၢမလ အိၣ်လဲၣ်, ရ့ဘတကိး, အိၣ်ဘၣ် ဆီတ့ၢ်လီၤ အိၣ်, အိၣ်ဘၣ်, အိၣ်ယၤ, အိၣ်န့ၣ်, အရကနံ, စရကနံ အီၣ်ထီၣ်ညါ, တအိၣ်နီတဂၤယၤ, ဝဲဘ့ၣ်လီၤခီၣ်ဖံး, ဟဲလဲၣ်, ဘ့ၣ်လီၤခီၣ်ဖံးဧါ, အဲၣ်စိ, အရက နံ, စရကနံ မရကရိ, တဲ, လၢသုကနၤ, လၢယဲၢ်ဖုယီၢ်, ဟဲရကံမဒိ, စရကနံ, အဘရကနံ, ကအီၣ်ကဖဲဖဲ, ပှၤလၢတၢ်ဘူၣ်တၢ်ဘါဝံၤ, မ့ၢ်, ပှၤလၢတၢ်ဘူၣ်တၢ်ဘါဝံၤ, အတၢ်ယၤတၢ်မၤ, တလီၤတၢ်မၤ, ယကဟ့ၣ်အီၤဘီဒၢလၢခွံမီၢ်, နနၤဒ်ပှဲၤ ခွံမီၢ်, နက့တဘၣ်ယၤ, ဟရကနံ, အဘရကနံ, ပှဲၤလၢခွံမီၢ်, ကဟ့ၣ်လီၤန့ၢ် ကၠိဖိဘီဒၢလၢ ခွံမီၢ်နီၤ, အဝဲ, အမံၤလၢအဲၣ်စိ, အနီၢ်ဖုၣ်ဖုၣ်မး ကၠီကၠးဃဲအသိၣ်ဒီး, ယသရၣ်လုၢ်ဂ့ၤအသိၣ်ယၤဒ်န့ၣ်, မ့ၢ်, အဟံးပာ်ဝဲတမၢလံဒီး, ခိၣ်တိၢ်ဝဲဆှၢန့ၢ်အီၤတကလး အဝဲဟံးဆိကိၣ်ပှ့ၤ တၢ်က့မၤဘူၣ်တမၢ, အိၣ်တ့ၢ်ဘီဒၢလၢယပာ်တီလၢယိၣ်, စမရကိ, နဟး နကွၢ်ဟဲတုၤ, ဟဲတုၤဝဲဟံၣ်ဒီးအီၣ်ဘၣ်မ့ၢ်, ဟဲအီၣ်ဘၣ်ကီးဖဲ, သရၣ်မ့ၢ်ဒၢဆဲး, ဟဲက့ၤလံ, ယပာ်လီၤပာ်လီၤနတၢ်ကလီက့, ကကတဲနၤကီၤလၤသူကျီဒီး, လၢထံၣ်ဖျါသၣ်, ဟရကနံ, တဲဘိရကိးတရၣ်, ကိညါ ခုလီၤ ခု တဲပူဝဲ တဲမး ဒိၣ်ထံထွါဒီး ဒိၣ်ထံထွါန့ၣ် တဲဘၣ် သ့ၣ်ညါဝဲတဲဘျုးဂၤညါလီၤ လၢမၤသတြီ ဝဲမၤလီၤအီၤ ဒီးထံတဂၤတ့မး လၢတ့ထီၣ်ဝဲန့ၣ်လီၤ ဝဲတဒိၣ်န့ၣ် တဒိၣ်ကဂၤနုၤလၢ ကးကၢ်ကျီ ခီအီၤဘျဲလံ ကကျီကၢ် ကျီကၢ်ကျီ ဝဲထံကျီဝဲယီၤဒီးယံၤကဲ အဝဲ တကနံၤမးဒၣ် ကလီကလီနီၤ တၢ်ဟဲဒုး ဟဲကၠီတၢ်ထုး ကလီကလီ လီၤဆံလၢမဟိဂၢၢ်လံ ခူခိၣ်ဒုးဒီးတၢ်န့ၣ်တလဲၤဘၣ် တမ့ၢ်တၢ်ဘၣ် တမ့ၢ်ဘၣ်ကလဲၤလီၤဆံညီလၢနညါတၢ်အံၤသရၣ် နမၤလီၤဆံဝံၤနတနီၣ်လၢၤ တထံၣ်လဲၣ် ဟဲရကံနံကရိဝဲ ယကဲအ့ ယကဲအ့ ဝဲထံချံ နီၢ်ထံချံဂီၤလဲၣ်ရၣ် အထံချံဂီၤလၢမနၤ တၢ်ကိးအိၣ်ဝဲယဲၢ်အိၣ်လၢ ကိးန့ၣ် နၤ ဘၣ်မံတရီသၢ ဟါ ဘၣ်မံတရီသၢ ဒီးနမံဘျဲနီတဘျီဒီး နအိၣ်အ့စ့ဒီး ဖိအဲၣ်စိဒီး အဲၣ်စိ ယမၢလီၤတန့ၢ်ဒီး မၢဆှၢထီၣ်ဒီးနၤဒီး အမံၤလၢ လါ မတၤလဲၣ် အိၣ်တဂၤဒီးအမံၤယါလဲၣ် ဖဲ ဆှၢထီၣ်လါပှဲၤ လါပှဲၤန့ၣ် အဟဲလီၤတၢ်မၤဖဲအံၤ အပိာ်ခွါခံဂၤအဝဲတဂၤန့ၣ် အပိာ်မုၣ်ခံဂၤမံၤယါလဲၣ် မၢဆှၢထီၣ် လါပှဲၤ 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 ယတဟ့ၣ်လီၤလါပှဲၤဘၣ် ယဟ့ၣ်လီၤနၤနီၤ နကဟ့ၣ်န့ၢ်ယၤကၠိလဲဝံၤလီၤ တၢ်တသီက့ၤသီလၢဒီး ယနၢ်ဟူပှၤတဲလၢ တဲဝဲဒၣ်ကၠိလဲ မ့ၢ်တဟ့ၣ်ဘၣ်ဘၣ် အိၣ်မဲာ်ဆှး အိၣ်ကၠိမဲာ်ဆှး မနၤဆှး လိၣ်ဝဲလဲၣ်တၢ်ဒီး ပှၤတဟ့ၣ်ဘၣ်ကၠိလဲဘၣ်လၢဂၤယၤ သရၣ်လွံၢ်ဂ့ၤလၢညါနံၣ်ပူၤကတၢၢ်မးပလဲၤဟ့ၣ်ဒီး နီၤ သရၣ် အသးအိၣ်တုၤလဲၣ် ပှၤမ့ၢ်ဘ့ၣ်ထၢၣ်စ့ၣ်ဖးလၢ်ခါ လၢယၤ သွံၣ်လီၤ ဘၣ်ဆိကမိၣ်တၢ်နီတမံၤ သွံၣ် အ့ၣ်ထုးဘၣ်လၢခံကိၢ်ဒီးပကတဲတမံၤ အပရကနံၤ ရကပတိ ခိၣ်ဟ့ၣ်လီၤယၤလီၤ ဝဲယၤ ဝဲခိၣ်တၢ်မ့ၢ် ဟဲဘၣ် ဟဲဘၣ် ဟဲဃုအီၣ်ထီၣ်ညၣ်လီၤ ပူၤယီၤလၢကျီကျါ ဆိကမိၣ်ဝဲလၢနဒိသံထီၣ်အရၣ် ယမဒၣ် နလီၤဖိသၣ်ယၤနၤ နမၤဒီးနၤခံဂၤဒ်သိးလီၤ မ့ၢ်ဘၣ် မ့ၢ်လၢတီလၢ မံလီၤခံ နဘၣ်ပၢ်ဝံၤ တၢ်ဒ်အ့ၣ်ဝဲဆါန့ၢ်ဧါ, တၢ်ဒ်အ့ၣ်ဝဲဆါန့ၢ်ဧါ, လၢတၢ်လိၣ်ဝဲဆိနီၤ, ဆါအ့ၣ်ဒီး ဆါအ့ၣ်အီၤ ဆါအ့ၣ်အီၤ, ကံပှံၤဝဲအဃိန့ၣ် ဖိတဆံခံဂၤ, စီၤပှံၤဖီ, ကဖီပှံၤခံ တၢ်ဘၣ် ညီလီၤယီၢ်တၢ်ဂၤသ့, နၢ်က လီၤယီၢ် အပလက စီၤပှံၤဖီ, တၢ်မ့ၢ်ခိၣ်သၣ်ဖံပူၤလီၤ, အဃၣ်အ့ၣ်တ ပပ ဖိဆံးယံာ်လါ ဘၣ်လါဘၣ် ပြောပေးပါဗျာ, ဖျါလံ, ဖိဆံးယံာ်လါဘၣ် လါဘၣ် ပြောပေးပါဗျာ, ကဲ ဖျါဝဲလီၤ, လဲၤတၢ်ဖျါ လဲၤထံကျိနံၤဧါ, ဒီးဟ့ၣ်လီၤစ့ပှၢ်ဒၣ် လဲၤဃုပှဲၤမ့ၢ်လီၤခါ, ကၠီဘၣ် ဘၣ်မး, လဲၤပှဲၤမံၤ, ကၠီပ့ပ့လ့ဝဲ, အကီၢ်လီၤလီၤ ကျါ ကျါပူၤဆံး ပူၤဆံး, ဝဲယၤစု, ကွၢ်လၢယၤ, ခွဲလီၤ နဟံၣ်လီၤဒၣ်လဲၣ်, သရၣ်မုၣ်, သရၣ်မုၣ်နၤလီၤ, သရၣ်မုၣ်, နသံလံဧါ, ပှၤတနၤန့ၣ်, ဟးဆၢသံတဘၣ်, လၢယၤမး, နဲနတသံတယၤဖုယီၤ, ဟးဆၢသံ, အိ ယၤတသံ, ပံ ပုၢ်ကပပုၢ်, ယညၣ်ဆါအိၣ်ခါလီၤ ကပၢၤလၢပလဲၤစါဝဲယိၣ်, နလဲၤစါဝဲလၢနမါလူအံၤလၢလံ, ယညၣ်ဆါန့ၣ်အိၣ်ဝဲ, လၢမနၤလီၤ, မ့ၢ်ဘၣ်, တဲဝဲသးမၤဃုာ်ဒီးဝဲခွဲယိၣ်, ဝဲညၣ်ယိၣ်, အကပၢၤ, အကပၢၤတလၢ ယကမၤဆိထီၣ်ကဲ ပလဲၤတခွဲဖဲအံၤ, ပာ်တဖံးထီၣ်ပျီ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 လီၤ, လဲၤစါဝဲဒၣ်, ပာ်တဖံးထီၣ်ညါဖဲ နကွၢ်ဖဲအိၣ်ချၢကၠၢဖဲန့ၣ်, လဲၤတခွဲန့ၣ်, ပဟဲဒိးကၢ်ညါဝဲ, အီၣ်လဲၤကူၣ်ညါ, မကတဖဲဒဲး, အီၣ်လဲၤကူၣ်ညါတဘၣ်ဟိၣ်ကၢ်, ဘၣ်ဘၣ်, ပိၣ်ပိၣ်ပိၣ်, ပိၣ်ပိၣ်, ပိၣ်ပိၣ်ပိၣ်, အမၤဟိဒီးဒ်, ယဲတဘျုး, ဝဲသရၣ်ဟံၣ်ဧၢ, သရၣ်ဟံၣ်ဖျၢၣ်သၢဖျၢၣ်ဃိးဖျၢၣ်ညါဒီး, တပြံဖျၢၣ်မနုၤရၣ်နဒၣ်, လၢဖျၢၣ်အီၣ်ဖးဒိၣ်, လၢဖျၢၣ်အီၣ်ဖးဒိၣ်, အအ့ၣ်နၤတပူၤ အီၤ, အိၣ်လၢသ့ၣ်ဒ့လိၤန့ၣ်, အိၣ်လၢသ့ၣ်ဒ့လိၤမ့ၢ်ဘၣ်, တကျီလီၤသ့ၣ်ဒ့လီၤဖျီၣ်ယၤလၢအဝဲအိၣ်ဖဲန့ၣ်, တဆါဘၣ်နီၢ်ဒိၣ်ယၤန့ၣ်နီၤ လၢဘၣ်ဖၠးလၢဖုယီၢ်တၢ်န့ၣ်, မၤပိာ်ခွါတဂၤနီၤ, ဖုယီၢ်, ဖုယီၢ်ကဟဲကဲနမှံစါသးသ့ မ့ၢ်လီၤကီပိာ်ခွါ, ကစၢ်လီၤ ယမ့ၢ်ကဲမှံစါသးဒီး တနံၤယအီၣ်နမၤသနၢၤဝဲယၤ, အီၣ်ဒိၣ်ဒီး, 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 အီၣ်ဒိၣ်ထံဖးလီၤ, မၤလၢနဝဲ, ကဘၣ်လဲၤဟ့ၣ်လီၤယထံဘူဝဲ, ကဲကဝဲကွံာ်ကြီဒီးထံဘူဘူ ပှၤတူၢ်ဂ့ၤဒီး, ပှၤတူၢ်ဂ့ၤမး, Hello, Hello, ဆါယၤ, သးဝံၣ်ဒၣ်က့, ဟါလ့လူယၤ, ဟါလ့လူယၤ, ပှၤဒၣ်, နဲနဟါမၤဒၣ် တဘၣ်ပူၤဘၣ်ကျဲဘၣ်, အဝဲ တၢ်ခိးလၢတၢ်, တၢ်ခိးလၢတၢ်, ကီၢ်ကးဒီး, သရၣ်လွံၢ်တၢ်န့ၣ် ယဘၣ်အိၣ်တကိးန့ၣ်အီၤ, သရၣ်မုၣ်ဝဲပၢၤစ့ဒံးယၤလၢ, အဝဲဘၣ်ဟ့ၣ်လီၤတံဒါစုခါ, မ့ၢ်တ, ဖးယံာ်လၢတံဒါန့ၣ် တၢ်ဖံးတၢ်မၤလီၤ, ဟ့ၣ်ဆိခံမၢဘၣ်, အစ့န့ၣ် ဘၣ်ဟ့ၣ်ဝဲတံဒါသၢမၢန့ၣ်, တံဒါအိၣ်ဖးတၢ်, မ့ၢ်ဟ့ၣ်ခံမၢဒီးလွဲၢ်လံ, တအီၣ်တၢ်နီတမံၤလီၤဟ့ၣ်ဃီ အီၣ်တၢ်နီတမံၤလီၤဝဲန့ၣ်, ပၢ်အိၣ်နၤလၢပှၢ်မၤပၢ်မၤတ့ၢ်လီၤဝဲ, အိၣ်လၢပၢ်တမ့ၢ်မၤတၢ်နီတမံၤလီၤ, တဲန့ၣ်တမ့ၢ်ကနၣ်, ကနၣ်ယဘိနီၤ, မၤတၢ်ကျိၤကျါ, အမၤ, ကွၢ်ထီၣ်ဝဲမ့ၢ်, ကွၢ်ထီၣ်ဘၣ်ဟးဘၣ်အိၣ်ဖးတရၣ်ဖိလဲၤဘျီလဲၤလဲၤဘျီ, ဟးပှၢ်ဖး, ကမၣ်လၢ သရၣ်ဖိအဘၢတၢ်, တလဲၤတရၣ်လဲၤဆၢဒီး ဖျိးပျီလီၤဝဲ, လၢမနၤလၢမဆါအါပပပပ ကမၤတသ့, က့ၤတုၤလီၤမံ ယလဲၤပျးခံတဟါ အဝဲထံၣ်တၢ်အိၣ်ခီလီၢ်တဆူ ဝဲစၢ်ကစၢၢ်တဝီ, အဝဲဟဲကစၢ်ကစၢၢ်က့ၤ ယနဲၣ်ဘၣ်လၢထးခီလီၢ် အဝဲစၢ်ဒီးတဝီ, အပူၤ, အပူၤ, ကဲနၤဝဲဒၣ် ဃဲဃဲဝဲဒၣ်သရၣ်ဒၣ်, ဟးတဒီနၤမုၢ်ဝါနီၤ, အအံၣ်စၢတဘၣ် အဟဲက့ၤဘၣ်နဟဲက့ၤနၤန့ၣ် အဟဲက့ၤဝံၤလဲၤကဒါ လီၤ, လဲၤကဒါဒီး ကဲနၤနကွၢ်န့ၣ်, မ့ၢ်ပျီန့ၣ် နကၢ်ပျီမ့ၢ်လံ, ဖးကဲနၤ, ဖးကဲ, နမၤတပ့ၢ်ဧါ, မၤပ့ၢ်လၢၤဘၣ် လၢညါယမၤပ့ၢ်, လၢသူၣ်ဘီၣ်သးဘီၣ်န့ၣ်, ထီၣ်ဖိတဂၤတခါန့ၣ်, တ့လီၤ, ဟးတဒီနၤယလီၤ, ဝဲပဟးလၢန့ၣ် ရၣ်ဒီးတၢ်ဖိတၢ်လံၤအါန့ၣ် နဟးမုာ်ဝဲလီၤ, အတၢ်တိၢ်နီတမံၤ နထံၣ်တၢ်ဖီလာ်နလဲၤလူၤ နပျုၢ်ဒီး, အအိၣ်, အိၣ်ပူၤဒုပူၤဒု, နထံၣ်အခီလီၢ်ဖဲန့ၣ် ပာ်ဒိနစၢလီၤစၢၤလၢတၢ်ဖီခိၣ် နအိၣ်ခိးနီတနွံဟဲ, ညီဘၣ်, သ့ၣ်ညါဝံၤတက့ၢ်, မ့ၢ်ယခးလီၤခီလီၢ်, တၢ်ဒီးသံဝဲဖဲန့ၣ်, သးမ့ၢ်ပှၢ်အိၣ်သံလီၤ, သးမ့ၢ်ပှၢ်အိၣ်သံလီၤ, ဖုယီၢ်ဝဲခးလၢခီၣ်ညါသး, ခီၣ်ညါသးတီၢ်, တၢ်သံလီၤယနၤလၢမနၤ, သရၣ်ခးလီၤမနၤန့ၣ်, သရၣ်ခး, နတၢ်ခးန့ၣ်အီၣ်လီၤကၠီလၢမနၤ, နကျဲၤလံ, ဖဲလဲၣ်, ကျဲၤ, ကျဲၤသၢဂၤန့ၣ်, တၢ်တလၢာ်, တၢ်ဘိၣ်က့, သရၣ်မ့ၢ်ဒီးသရၣ်ဖိ, အီၣ်ဂ့ၤကိး, အီၣ်ဂ့ၤယၤန့ၣ်, ဒီးတၢ်ဘိၣ်က့အီၣ်လၢယအိၣ်တပစၢ်လံဒီး, တၢ်ဘိၣ်က့နမၤဘၣ်လူနၤအီၣ်ယလီၤ, တဂီၤညါဝဲဂဲၤဆံတသဲးဒီး ဝဲတၢ်တလၢာ်ဒီး တၢ်ညါန့ၣ်, နအီၣ်ဒၣ်န့ၣ် ပၣ်ဖံးဖံး, ပၣ်ပိပိဒီး ပၣ်ဖံးဖံး, နအီၣ်ဒၣ်န့ၣ်တၢ်, ဝဲပအီၣ်တကဲကဲ, နအီၣ်ကဲကဲ နအီၣ်ပျးဒီးမ့ၢ်ဒဲးဘးဒိၣ်မးဝဲ, အီၣ်မ့ၤပၣ်ဝဲလဲၣ်, ပှၤခဲန့ၣ် ယပျီတလီၢ်လီၢ်န့ၣ် နဲသူဝံၤ, နီၣ်လီၤနၤဒီးအကၠီဒိၣ်မး, အီၣ်ထီဒၢတဂၤန့ၣ် နီၣ်လီၤကကျၢလီၤ, ဖျါ, နီၣ်လီၤနၤက့လီၤ, ဟဲက့ၤကၠီဝဲကျါ မဲာ်ဆှးက့နၤယဲ, နဝဲတထံၣ်ညါမး, အိၣ်တ့ၢ်နီၢ်ဂီၤတဘိသ့ၣ်ဒီး ဒိၣ်န့ၣ်, ဆၢခွဲးအိၣ်လီၤလီၤ, တဘိသ့ၣ်ဒီး, ထွံၣ်ဒုးဖးဒိၣ်ညါနၤ ယကွၢ်လၢ ကိးယဲ တလဲၤကွၢ်နီတထံၣ်ဘၣ် ယလဲၤကွၢ်လၢအထွံၣ်မဲာ်လီၤ, လဲၤကွၢ်နီတထံၣ်ဘၣ်ယဲ မၤနၤန့ၣ် ဟဲမၤဖဲလါယူၤအဒဲလီၤ, ခံဂၤလီၤဒီးလါယူၤခံဂၤန့ၣ်, တၢ်ဝဲလဲၤကွၢ်လီၤဖဲလဲၣ်, အီ သိးကၠိဖဲ လၢခးတၢ်ယၤန့ၣ်, တကဲက့ၤအမ့ၢ်ခးဘၣ်အခိၣ်, တကဲခးတၢ်ဟိခးဘူးဘူးဒီး, ကဲပက့ၤ, ပက့ၤလီၤ ပက့ၤလီၤပှၤ, က့ၤနၤမၤမတၤလဲၣ်, က့ၤဒီးမၤခံဒီး, မၤတအိၣ်ယၤ, မ့ၢ်စံၣ်လၢစကဲးလံ, ကီကးစံၣ်လၢစကဲး, နီၢ်သ့ၣ် နီၢ်သ့ၣ်အိၣ်အကါန့ၣ်ဧါ နီၢ်သ့ၣ်ကါပှဲၤ, သၢကလီၢ်ဘျီ, အကၢ်နၤထံၣ်ပှၤန့ၣ်, တဂၤ, မၤလီၤပှၤ, အဝဲတၢ်ဝဲ, မ့ၢ်တဘ့ၣ်ဆံးအါလီၤလၢကလၤအီၤန့ၣ်, တမၢသၢပီၢ်အိၣ် တမၢခံပီၢ်အိၣ်, ဆံးဆံးအိၣ်တမၢခံပီၢ် ဘၣ်လီၤ ကပှ့ၤန့ၢ်နၤန့ၣ်, မၤလီၤအဝၤပှ့ၤ, အဝၤဘၣ်သး, သးပှၢ်မုၢ်, လၢအံၤ, ဝဲပှၤ, အိၣ်လၢအံၤလီၤ, ပ့ပ့ပ့, ပ့ပ့, ပ့ပ့ပ့, ပ့, Hello မိၢ်မိၢ်, အဘျုး, နဲနတကျၢၤဘၣ်နီၤ, ခိၣ်နူာ်, ခိၣ်နူာ်မကီ, တဘ့ၣ် တမၢသၢပီၢ် တမၢခံပီၢ် ယါဆံးအိၣ် တမၢခံပီၢ်, အဆံးကီးဖိဂၤန့ၣ် တမၢခံပီၢ်, ခံပီၢ်, အမဲာ်သၣ်လၢ စၣ်စ့ရၣ်န့ၣ် စၣ်စ့ရၣ်န့ၣ် တမၢသၢပီၢ်, ယတၢ်န့ၣ်ဆ့ကီးဖိလၢ ယဟံးန့ၢ်လၢတ့အိၣ်, လၢတမၢခံပီၢ်, အလဲၤန့ၣ် နသူလိၤန့ၣ်မး, ပှၤပာ်န့ၣ် ဧါ, ကွံ ာ်, တရံးသးဒီးညၣ်ပျီ, အဝဲထံၣ်ဝဲဖုယီၢ်, န့ၣ်မး လီၤခီဃဲးဃဲး, နီၢ်ဘၢၣ်အဝါ, အဃိန့ၣ် အဝဲကမၤဝဲ နီၢ်သံၣ် ပှၤဝါ ကျွန်တော်တို့အဝါ နီၢ်သံၣ် နီၢ်သံၣ်အဝါန့ၣ်မ့ၢ်ဧါ, တဲမၤနီၢ်သံၣ်အဝါလီၤမးဘၣ်ယၤ, နီၢ်ပှၢ်အဝါ နီၢ်သံၣ်တၢ်တဂၤအံၤ, နီၢ်သံၣ် အဝါန့ၣ်နၤလီၤယၤ, အဃိန့ၣ် အဃိန့ၣ် ယတဲနၤထံၣ် အိၣ်ခွါက့နီၤ, တမၢခံပှၢ်နမၢသၢပှၢ်လီၤ အိၣ်ဖဲန့ၣ်, အမဲာ်သၣ်ဟဲလဲၢ်ထီၣ်ကဲတမၢ, ထဲသိးနတၢ်န့ၣ်လီၤကမၤဝဲ, ထဲသိးယတၢ်န့ၣ်, ယတၢ်န့ၣ်စီၤစ့လဲၣ်လဲၣ်, စီၤစ့တမၢခံပှၢ်, အကမၤဝဲစီၤစ့န့ၣ်, နလဲၤကးထီၣ်ဖဲကၠီၤဝါ, လၢတြိး, ဘၣ်လီၤအီၣ်မ့ၤမး မ့ၢ်အိၣ်ဒီး, မ့ၢ်, ဝဲယဖံနံၤဒၣ်ဒီးအမဲတစိၤန့ၣ်, ဝဲဖံ, နမံတကိးယၤနီၤ, ဝဲ, နမိၢ်လဲၤတနံၤန့ၣ်မး, တၢ်လဲၤဟးလၢပအိၣ်ဒီး, တုၤလၢတၢ်ဆၢကတီၢ်ဘၣ်မးဝဲနုာ်လီၤ, အကိးနမိၢ်မံၤဘၣ်တၢ်နၤလီၤ ဘၣ်လၢမိၢ်မိၢ်တ့ခီမ့ၢ်ဒီး အဝဲလီၤမၢ်ဆွံ, ဒီးယကါလဲၤထီၣ်လံဒီးတၢ်, အဝဲမိၢ်မိၢ်တဲကွၢ်လီၤ, အကိးဒီးနမိၢ်မံၤ, တဒိးနီၢ်တဂၤဒီး ဟဲတတးအိၣ်ဒီးအလဲၤကဒီးဖဲလဲၣ်, တတဲက့ၤလံဧါဒီး အဖိခွါဟဲတကါလၢဝဲန့ၣ်, အံၤနမိၢ်အိၣ်ဧါ, တဲဧါ, ဖံတ့ခီမ့ၢ်, ဖံန့ၣ်တ့ခီ, နဲနတ့မနုၤလဲၣ်, တ့ထ့လီၤ, ဝဲဒီးပှၤတဂၤဒုး, နတ့မနုၤလဲၣ်, တ့ထ့လီၤ, တ့လၢနၢ်ကုမး, နဘၣ်လဲၣ်, နတဲတၢ်ဝံၤလံ, နတဲတၢ်ဝံၤလံ, နတဲတၢ်, ယဲယမဲာ်ဘ့ၣ်ထုးဂၤညါ, တဂ့ၤဘၣ်, န့ၣ်မၤန့ၣ်, ကျိဘိစ့ဘၣ်, နဘၣ်လဲၣ်, နဘၣ်လဲၣ်, နသးဒီလီၤယၤအံၤ, နဖိလဲၤမၤလိတၢ်, နဲလဲၤသိၣ်လိတၢ်ယၤ, လဲၤသိၣ်လံာ်စီဆှံလီၤ ခဲမနၤ, လၢလီၢ်မံခိၣ်, ပှၤတဂၤ ဝဲယဖံက့နၤနံၤ, ဝဲဖံ, အီၣ်မ့ၢ်နီၢ်ဆါဘၣ်, ပာ်ပူၤဆံ, ပာ်ပူၤ, အီၣ်မ့ၢ်နီၢ်ဆါဘၣ်, အကလဲၤအီၣ်မ့ၢ်, ဝၤဟံၣ်အါမးယၤ, တအီၣ်ဘၣ်မ့ၢ်နီၢ် အီၣ်မ့ၢ်မးအံၤ အီၣ်မ့ၢ်ဒီးညၣ်အုၣ်ထံ, ဟုသးဆိဝဲအီၣ်န့ၢ်ပတၢ်, ယဖီကီၢ်ကၠံမတၤလဲၣ် ကီၢ်ကၠံမတၤကၠံကၠံ, ကီၢ်ကၠံတကီၢ်, ကီၢ်ကၠံတကီၢ်ငဲၢ်န့ၣ် အထံကီၢ်ဝဲဆံးဒီး, ရွှေဘိုစခန်းကို တက်မယ်, ငါတက်မယ် မကြာဘူးနော်, ယဖံက့နၤနံၤ, နဟဲနမတဂၤလီၤ, ဟဲဒီး, ဘိၣ်က့, နဟဲဒၢးဒီးမနုၤလဲၣ်, ဟဲဒီးဆိုင်ကယ်န့ၣ်ဘၣ်, ဘၣ်ဒီး ဒၢးဒီးဆိုင်ကယ်, ကျဲဂ့ၤယၤဒံး, ကျဲန့ၣ် ကဂ့ၤယၤ မညါန့ၣ် တုၤလၢယဘၣ်ဘျဲၣ်ဒီးကပံာ်န့ၣ်, ကဂ့ၤနံၣ်ယၤဂီၢ် ကျဲကပံာ်လီၤဘျဲၣ်, မၤတပ့ၢ်ဘၣ်, ဆိုင်ကယ်ဟးဂီၤလၢာ်ဒီးလံ, မ့ၢ်ဧါ, ဒီးသုဆိုင်ကယ်ကလီၤဒီး, နကျဲဝဲန့ၣ်ဒီး ပှၤလၢကါသရၣ်ကျဲညါဒီးနလိၣ်တဲဧါ, နမၤကယီကယီ, တၢ်ကတၢ်ကွၢ်, ကထဲန့ၣ်ဒီးပျၢ်ယၤ အိၣ်ဝဲတူၢ်တဘၣ်, ဟဲကီး, ဒီးနမဲန့ၣ်, လၢဘီကီးလီၤ တၢ်ဘျုးနီၤ ယဆိကမိၣ်နီၤ, မ့ၢ်န့ၣ်အစုကကါ, ယနမဲန့ၣ် အတၢ်တဘ့ၣ်န့ၣ် ယၤ ယကမၤဒီးခံ ယကထုးန့ၢ်အဝဲတဲ, မ့ၢ်နတစၢ်ဃီနထုးဘၣ်ခံခါခံခီ, အခိၣ်ခံ, နအ့ၣ်ဒၣ်န့ၣ်ယၤဒ်, နလၢယၤမရၤသးပှၢ်လဲၣ်, ယၤလီၤသးပှၢ်ကဲ အတၢ်ဟိလံ, ယကထဲတထံၣ်ဒီးပျၢ်ယၤန့ၣ် အဟ့ၣ်တထဲယၤဘၣ်, အ့ ယမ့ၢ်ထဲန့ၣ်လံ, ထဲတဘူၣ်ဘၣ်ဒၣ်, အဂံၢ်တအိၣ်လၢၤဘၣ် အညၣ်လၢလဲၤဘှံးတၢ်အံၤ, မ့ၢ်ဧါ, အဂံၢ်လီၤဝဲလၢ, လၢတထ့ၣ်ဘိအံၤပူၤ, မၤယါဒ်မၤတ့ၢ်ဘၣ်, အိၣ်ခိးဒံးသၢ, ဆ့ၣ်နီၤဘၣ်ဒီးသၢ, ပမွဲဒီးတဲဒၣ်နနၤ, လဲၤတမူ ကယဖံအနံၤလဲၤကုၢ်န့ၣ်, တၢ်ယၤတၢ် ဝဲမ့ၢ်ကွၢ်န့ၣ် ဝဲတၢ်လီၤနံၤထီၣ်ကိးဂၤဒဲး ထဲအဂီၤ ဖဲနါဖဲနီၤကွၢ်အံၤ ထဲအကစၢ်မးက့ၤကွၢ်လီၤဂီၤနံၤလဲၤ ကူယဒိယက့ၤပျးအီၤ ကဲဒၣ်ဆီတဖှံ ဆီဆီဖးဒီး က့ၤကွၢ်လီၤမဲာ်ထံလၢတဖှံအဂီၢ်န့ၣ် ယၤလီၤဘၣ်ဒီးတကွၢ်ဆိကမိၣ်ခဲ ကွၢ်လီၤဂီၤတဘၣ်သးလံ တဲဖိလၢန့ၣ် သးတသ့ၣ်ညါဘၣ် တံၤဖုယီၢ်န့ၣ် ဟဲက့ၤမးထံၣ်ဘၣ်ဝဲအကစၢ် လၢန့ၣ်ထံၣ်ဝဲယၤ ထံၣ်ဝဲလၢတၢ်ခါအံၤန့ၣ် ထံၣ်ဝဲလၢ ထံၣ်ဝဲတၢ်တခါအံၤက့လီၤအံၤ ယမ့ၢ်သးက့ၤဘျီၣ်လံလီၤ တမ့ၢ်ဘၣ် မိၢ်သ့ၣ်အိၣ်လၢၤဘၣ်န့ၣ် အထံၣ်ဝဲလၢ အဝဲလိၤမး ကးစ့ကါလိၤ ယနီၢ်ဒိၣ်လူၤကွၢ်လဲၤ လူၤကွၢ် လူၤကွၢ်မ့ၢ်ချ့သ့ၣ်ဖးမးလီၤ လူၤကွၢ် ဖှီၣ် တၢ်ဟံးဒုး အါလံနၤ အါလံ တၢ်ဘှံး တၢ်ဘှံးသးတၢ်ဒုး ဟိအိၣ် သးမၤတဘၣ် အလီၤ အဝဲသးမၤစူၤထီၣ်ဒီးနီၤဂၤလီၤ အဲၣ်ကၠီဒီး ဝဲဖံ ခိးသၢနၤတဂၤန့ၣ် နတဲပိာ်ဘၣ်ခံတဂ့ၤသု Hello Hello ဟူဧါ ခွါမုၣ် ပှၤတဂၤန့ၣ် Bye bye